ဟါလ့လူယၤ, စံးဘျုးကစၢ်ယွၤနီၤ, ထံၣ်ဘၣ်လီၤကဒီးသးအသီတဘျီအဃိဒီး ဆၢဂ့ၤဆၢဝါလိာ်သး, မ်ကစၢ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါပဝဲကိးဒံကိးနီၢ်ဂၤဒဲး, ပအိၣ်လၢမုၢ်ထီၣ်ပဘၣ်ဆိၣ်ဂ့ၤ, ပအိၣ်လၢမုၢ်နုာ်ပဘၣ်ဆိၣ်ဂ့ၤ, ပအိၣ်လၢကလံၤထံးပဘၣ်ဆိၣ်ဂ့ၤ, ပအိၣ်လၢကလံၤစိးပဘၣ်ဆိၣ်ဂ့ၤ, ခီဖျိလၢပဘၣ်ဆိၣ်ဂ့ၤအဃိန့ၣ်ဒီး ပန့ၢ်ဘၣ်တၢ်ဆၢကတီၢ်လၢပကတဲ ဒီးဟ့ၣ်ဂံၢ်ဘါလိာ်သးလၢယွၤကလုၢ်ကထါ မ့ၢ်တၢ်လၢတၢ်သူၣ်ခုသးခုဖးဒိၣ်လၢပဂီၢ်န့ၣ်လီၤ. ဒီပုၢ်ဝဲၢ် ယအဲၣ်ဒိးတဲဘၣ်နၤ, ပတၢ်အိၣ်မူန့ၣ် ကစၢ်ယွၤဆိၣ်ဂ့ၤပှၤဒိၣ်မးလီၤ. ကစၢ်ယ့ၣ်ၡူးခရံာ်အဲၣ်ပှၤဒိၣ်မးလီၤ. သးစီဆှံမ့ၢ်ပှၤလၢအသိၣ်လိပှၤလီၤ. အဃိန့ၣ်ဒီးပစံးဘျုးကစၢ်ယွၤဒိၣ်မး, ကစၢ်ယွၤကလုၢ်ကထါအၢၣ်လီၤအီလီၤတၢ်ဒီးပဝဲဒၣ်သ့ၣ်တဖၣ်အါမး လၢဟ့ၣ်ပှၤတၢ်စိတၢ်ကမီၤလၢပကန့ၢ်သါဘၣ်အီၤအဂီၢ်, အဃိန့ၣ်ဒီးမ့ၢ်တၢ်ဆိၣ်ဂ့ၤဖးဒိၣ်လၢပဝဲဒၣ်ကိးဒံကိးနီၢ်ဂၤဒဲးအဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ်ဒီး တဟါညါအံၤ တၢ်ဂ့ၢ်ခိၣ်တီလၢယအဲၣ်ဒိးတဲပၠးသုန့ၣ်မ့ၢ်ဝဲဒၣ် သ့ၣ်ညါလီၤနသးလၢနအိၣ်ဒီးတၢ်စိတၢ်ကမီၤ, သ့ၣ်ညါလၢနန့ၢ်သါဘၣ်တၢ်စိတၢ်ကမီၤဟဲလၢကစၢ်ယွၤန့ၣ်လီၤ. တၢ်ဂ့ၢ်တၢတထံၣ်န့ၣ် ယအဲၣ်ဒိးတဲဘၣ်နၤဒ်အံၤ, ဟ့ၣ်တၢ်ခွဲးတၢ်ယာ်လၢကစၢ်ယွၤမၤတၢ်ဒီးနၤကသ့ဝဲအဂီၢ်န့ၣ် ဟ့ၣ်တၢ်ခွဲးတၢ်ယာ်လၢကစၢ်ယွၤ, နမ့ၢ်ဟ့ၣ်တၢ်ခွဲးတၢ်ယာ်လၢကစၢ်ယွၤန့ၣ် ကစၢ်ယွၤန့ၣ်မၤတၢ်လၢနဂီၢ်သ့ဝဲဒၣ်ခဲလၢာ်လီၤ. နတဃ့ဘၣ်ဒၣ်လဲာ်န့ၣ် အဝဲအိၣ်ဒီးအတၢ်ပညိၣ်ကွၢ်စိလၢအကဟ့ၣ်နၤလီၤ. အဃိန့ၣ်ဒီး ယအဲၣ်ဒိးဖးဒုးနၢ်ဟူနၤလၢ အ့းဖ့းစူးအဆၢဒိၣ် 3 အဆၢဖိ 20 စးထီၣ်လၢ 19 န့ၣ် တုၤလၢ 21 န့ၣ်, ဒီးဒ်သိးသုကသ့ၣ်ညါခရံာ်အတၢ်အဲၣ်လၢပသ့ၣ်ညါလၢာ်တသ့ဘၣ်, ဒ်သိးသုကလၢထီၣ်ပှဲၤထီၣ်ဒီးယွၤအတၢ်လၢတၢ်ပှဲၤခဲလၢာ်လီၤ. ဒီးပှၤလၢအမၤအါန့ၢ်ဒိၣ်န့ၢ်ကယဲၢ်ပဃ့တၢ်ဒီးဆိကမိၣ်တၢ်သ့တဂၤ, ဒ်အစိကမီၤလၢအမၤဝဲလၢပပူၤအသိး, မ်အဘၣ်တၢ်လၤကပီၤလၢတၢ်အိၣ်ဖှိၣ်အပူၤ, ဒီးလၢယ့ၣ်ၡူးခရံာ်အပူၤ, လၢတၢ်အစိၤတဖၣ်ခဲလၢာ်လီၤထူလီၤယိာ်တက့ၢ်. အၤမ့ၣ်. ဖဲအံၤန့ၣ် ယွၤကလုၢ်ကထါဒုးသ့ၣ်နီၣ်ထီၣ်ပဝဲဒၣ်သ့ၣ်တဖၣ်, စီၤပီလူးနီၢ်ကစၢ်ဒၣ်ဝဲဒုးသ့ၣ်နီၣ်ထီၣ်ပဝဲဒၣ်သ့ၣ်တဖၣ်, ခီဖျိလၢကစၢ်ယွၤအတၢ်အဲၣ်လၢပဖီခိၣ်သ့ၣ်တဖၣ်န့ၣ် အိၣ်လၢအိၣ်ပှဲၤဝဲဒၣ်ဆံးဒိၣ်လဲၣ်, နလီၢ်ကီတၢ်မနုၤလဲၣ်, ကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤလၢနဂီၢ်ကိးမုၢ်နံၤကိးဆၢကတီၢ်ဒဲး. ဘၣ်မနုၤဃိလဲၣ်န့ၣ် ပမ့ၢ်ကွၢ်ကဒါက့ၤလၢလံာ်စီဆှံ ဝံယံးရမံယၤ 29 အဆၢဖိ 11 န့ၣ် ကစၢ်ယွၤတ့လီၤနၤန့ၣ် အိၣ်ဝဲဒၣ်ဒီးအတၢ်မုၢ်လၢ်လၢအတၢ်အဲၣ်တၢ်ကွံတၢ်ဂၢၢ်တၢ်ကျၢၤအဂီၢ်, အဃိန့ၣ်ဒီး အိၣ်ဒီးအတၢ်တိာ်တၢ်ပညိၣ်လၢနဂီၢ်ယဂီၢ်လၢလၢပှဲၤပှဲၤအသိးန့ၣ် ဖဲအံၤန့ၣ် စီၤပီလူးဒုးသ့ၣ်နီၣ်ထီၣ်ပဝဲဒၣ်သ့ၣ်တဖၣ် ဒ်သိးနကသ့ၣ်ညါခရံာ်အတၢ်အဲၣ် လၢပသ့ၣ်ညါလၢာ်တသ့ကတၢၢ်တန့ၢ်ဘၣ်, ယွၤအတၢ်အဲၣ်လၢအကတၢၢ်တသ့လၢာ်တန့ၢ်ကတၢၢ်တန့ၢ်ဘၣ်န့ၣ် နသးအိၣ်ဃ့တၢ်လၢအအိၣ်ဒ်လဲၣ်, ဒီးနအဲၣ်ဒိးန့ၢ်သါဘၣ်တၢ်ဒ်လဲၣ်. ကစၢ်ယွၤထံၣ်ပာ်ဝဲဒၣ်နတၢ်လိၣ်ဘၣ်သ့ၣ်တဖၣ်ခဲလၢာ်ခဲဆ့အဃိန့ၣ်ဒီး ကယဲၢ်မ့ၢ်ပတၢ်ဃ့ပတၢ်ဆိကမိၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်စိတၢ်ကမီၤလၢအကဟ့ၣ်သါနၤယၤပဝဲဒၣ်သ့ၣ်တဖၣ်. အဃိန့ၣ်ဒီး တၢ်အဲၣ်တၢ်ကွံ တၢ်စိတၢ်ကမီၤသ့ၣ်တဖၣ်အံၤ လၢပဂီၢ်န့ၣ် အိၣ်လၢအိၣ်ပှဲၤဝဲ. တချုးပဃ့ဒံးဘၣ်န့ၣ် ကစၢ်ယွၤကဟ့ၣ်ပှၤလီၤ. ပဃ့လံန့ၣ် ကစၢ်ယွၤဟ့ၣ်ပှၤလီၤ. ပတဃ့ဒံးဘၣ်ဒၣ်လဲာ်န့ၣ် ယွၤဟ့ၣ်ပှၤလံအဃိသတးဒီး သ့ၣ်ညါနတၢ်န့ၢ်သါန့ၣ် အိၣ်ဝဲဒၣ်လၢကစၢ်ယွၤအပူၤ လၢအမ့ၢ်ကစၢ်ယ့ၣ်ၡူးခရံာ်အတၢ်မၤစၢၤအဃိန့ၣ်လီၤ. အဃိန့ၣ်ဒီး ဒီပုၢ်ဝဲၢ်ဧၢ, လံာ်စီဆှံဒ်ကတိၤတၢ်ဒီးပှၤအါမး, အဃိသတးဒီး နကကတိၤတၢ်ဒ်လဲၣ် ကစၢ်ယ့ၣ်ၡူးခရံာ်ဟ့ၣ်နၤတၢ်အဒိတခါ, လၢလံာ်မးသဲအဆၢဒိၣ် 21 အဆၢဖိ 19 ဒီးတုၤလၢ 22 န့ၣ်, ဖဲကစၢ်ယ့ၣ်ၡူးခရံာ်လဲၤနုာ်လီၤလၢဝ့ၢ်ယရူၤၡလ့ၣ်အဆၢကတီၢ် သိၣ်လီၤတီလီၤ သိၣ်က့ၤသီက့ၤ သိၣ်လိသီလိတၢ်ဖဲန့ၣ်ဝံၤလီၢ်ခံန့ၣ်ဒီး အဝဲဒၣ်က့ၤဝဲဒၣ်ဆူကျဲဒီး ဖဲအဝဲထံၣ်ဝဲဒၣ်ချၢၣ်ဒၢန့ၣ်, ထံၣ်ဝဲဒၣ်ချၢၣ်ဒၢတခိၣ်န့ၣ်, ချၢၣ်ဒၢတခိၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်သၣ်ဝံၤအသး, သၣ်ဝံၤအသးအဃိန့ၣ်ဒီး အဝဲလဲၤဝဲဒၣ်ဆူချၢၣ်ဒၢတခိၣ်န့ၣ်, လဲၤကွၢ်ဝဲဒၣ်ချၢၣ်ဒၢတခိၣ်န့ၣ် အိၣ်ဒီးအဒိးအလၣ်အထူၣ်အဘိကၠၢ်ကၠၢ်နးနး, ဘၣ်ဆၣ်န့ၣ် လဲၤဝဲန့ၣ် တထံၣ်အသၣ်နီတဖျၢၣ်ဘၣ် တဲဝဲဒၣ်. ခီဖျိလၢတထံၣ်ဝဲအသၣ်နီတဖျၢၣ်ဘၣ်အဃိန့ၣ်ဒီး လံာ်စီဆှံတဲဘၣ်ပှၤတဲဒၣ်လၢအတၢ်ဆိၣ်ဝဲဒၣ်ချၢၣ်ဒၢတခိၣ်န့ၣ်, ဒီးဖဲန့ၣ်ဒီးချၢၣ်ဒၢတခိၣ်န့ၣ် မ်နသုတသၣ်နီတဘျီလၢၤတဂ့ၤ တဲဝဲဒ်န့ၣ်. ဒီးဖဲန့ၣ်တဘျီဃီန့ၣ်ဒီး ပမ့ၢ်တဲန့ၣ်ဒီး ချၢၣ်ဒၢတခိၣ်န့ၣ် အဃ့ထီဝံၤလီၤ. ကစၢ်ယ့ၣ်ၡူးခရံာ် ဘၣ်မနုၤဃိလၢအသးဒိၣ်ထီၣ်တၢ်လဲၣ်, လဲၤလၢဝ့ၢ်ယရူၤၡလ့ၣ်န့ၣ် ထံၣ်ဝဲဒၣ်လၢပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် ကတိၤတၢ်ထီဒါအီၤအါမး, အတနၢ်ပၢၢ်တၢ်သိၣ်လိသီလိ အတနၢ်ပၢၢ်တၢ်ကတိၤဒိသ့ၣ်တဖၣ် နီတမံၤဘၣ်အဃိန့ၣ်ဒီး အဝဲသးဒိၣ်ထီၣ်တၢ်ဒီး အဝဲတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် အလီၤဂာ်ဒီးချၢၣ်ဒၢတခိၣ်အံၤ အသၣ်တအိၣ်ဘၣ်, အကဲပှၤလၢအမံၤဒိၣ်သၣ်ဖျါဘၣ်ဆၣ်သနာ်က့ဒီး အသူအသၣ်တအိၣ်ဘၣ်. ဒ်န့ၣ်အသိးန့ၣ် ကစၢ်ယ့ၣ်ၡူးခရံာ်ဟ့ၣ်ဒိဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ်. အဃိန့ၣ်ဒီး ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်ထံၣ်ကီးဝဲဒၣ်လၢချၢၣ်ဒၢတခိၣ်န့ၣ် ဃ့တဘျီဃီန့ၣ် တဲအံၤအံၤ ကစၢ်ဧၢ, နတဲချၢၣ်ဒၢတခိၣ်ဒီး ချၢၣ်ဒၢတခိၣ်ဒီးအလၣ်ဃ့ထီလၢာ်ဒီး အဝဲန့ၣ်လီၤ တဲဝဲဒၣ်. တၢ်လၢယတဲဘၣ်သုန့ၣ် သုမ့ၢ်နာ်အီၤန့ၣ်န့ၣ် တမ့ၢ်ထဲလၢချၢၣ်ဒၢတခိၣ်န့ၣ် ဃ့ထီကွံာ်န့ၣ် တမ့ၢ်ထဲချၢၣ်ဒၢတခိၣ်န့ၣ် ကဃ့ထီကွံာ်ဒၣ်လဲာ်ဘၣ်. သုမ့ၢ်တဲကစၢၢ်ဧၢ သူကွံာ်သုသးန့ၣ်ဒီး ကစၢၢ်န့ၣ်ကသူဝံၤသးလီၤ. သုမ့ၢ်တဲအီၤလၢတၢ်နာ်ဒီးတၢ်နာ်နီၢ်နီၢ်န့ၣ် တၢ်ခဲလၢာ်န့ၣ် ကကဲထီၣ်လိၣ်ထီၣ်ဝဲလီၤ. အဃိန့ၣ်ဒီး ကစၢ်ယ့ၣ်ၡူးခရံာ်ဟ့ၣ်ပှၤတၢ်စိတၢ်ကမီၤလၢပကမၤနၢၤတၢ်လီၤ. အဃိန့ၣ်ဒီးသ့ၣ်ညါလီၤနသးလၢ နန့ၢ်ဘၣ်တၢ်စိတၢ်ကမီၤအါမး လၢကစၢ်ယွၤကတဲာ်ကတီၤဃာ်ဝဲဒၣ်လၢပဂီၢ်န့ၣ်လီၤ. အဃိန့ၣ် ယအဲၣ်ဒိးတဲဘၣ်နၤလၢ တၢ်ဂ့ၢ်ခံထံၣ်တထံၣ်လၢအဘၣ်ထွဲဘၣ်ဃးဒီး သ့ၣ်ညါခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအစိကမီၤ, သ့ၣ်ညါစ့ၢ်ကီးကစၢ်ယ့ၣ်ၡူးခရံာ်အတၢ်သံဂဲၤဆၢထၢၣ်က့ၤအစိကမီၤသ့ၣ်တဖၣ်န့ၣ် အိၣ်ဝဲဒၣ်လၢလၢပှဲၤပှဲၤ ခီဖျိလၢကစၢ်ယွၤတဂၤအံၤန့ၣ် ပၢ်, ဖိခွါ, သးစီဆှံ မ့ၢ်တၢ်သၢဂၤတဂၤဃီအဃိသတးဒီး သးစီဆှံဒုးဂဲၤဆၢထၢၣ်သမူထီၣ်က့ၤကစၢ်ယ့ၣ်ၡူးခရံာ်အဃိန့ၣ်ဒီး ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူက့ၤဝဲဒၣ်န့ၣ်လီၤ. ကစၢ်ယွၤသံတသ့ဘၣ်, ကစၢ်ယ့ၣ်ၡူးခရံာ်သံတသ့ဘၣ်. လၢတၢ်န့ၣ်အဃိန့ၣ် ပနၢ်ပၢၢ်လၢ ယွၤလၢပဘါအီၤတဂၤ သံတသ့ဘၣ်အဃိန့ၣ် အိၣ်ဒၣ်ဒီးအစိကမီၤလၢလၢပှဲၤပှဲၤ လၢပကဃ့အီၤန့ၣ် သ့ၣ်ညါ ကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်ဝဲအိၣ်ဒီးအစိကမီၤလၢလၢပှဲၤပှဲၤန့ၣ်လီၤ. ဖံလံးပံး အဆၢဒိၣ် 3 အဆၢဖိ 10, ဒ်သိးယကသ့ၣ်ညါအီၤဒီးအတၢ်ဂဲၤဆၢထၢၣ်က့ၤန့ၣ် အစိအကမီၤဒီး ဒ်သိးယဘၣ်တၢ်လီၤဂာ်လၢအတၢ်သံသတးဒီး ယကသ့ၣ်ညါတၢ်ရ့လိာ်ဒီးအတၢ်နးတၢ်ဖှီၣ် ဒ်သိးမ့ၢ်သ့ဒီး ယကတုၤလၢတၢ်ဂဲၤဆၢထၢၣ်က့ၤလၢတၢ်သံလီၤ. ဖဲအံၤန့ၣ် ဒီပုၢ်ဝဲၢ် နနာ်ကစၢ်ယွၤလီၤ. နနာ်ကစၢ်ယွၤလီၤ. နကကွၢ်ဆၢၣ်မဲာ်ဘၣ်တၢ်လီၤ. ဘၣ်ဆၣ်သနာ်က့န့ၣ်ဒီး စီၤပီလူးတဲဝဲဒၣ် တဘၣ်ကိၢ်ဘၣ်. ဘၣ်မနုၤအဃိလဲၣ်, ကစၢ်ယ့ၣ်ၡူးခရံာ်အိၣ်ဒီးအတၢ်ဂဲၤဆၢထၢၣ်က့ၤ အိၣ်ဒီးအစိကမီၤ, ပှၤမၤအီၤနးမး, ပှၤတီၢ်အီၤ, ပှၤဝ့ၤအီၤ, ပှၤမၤသံအီၤ, သံဘၣ်ဆၣ်ဒီးဂဲၤဆၢထၢၣ်သမူထီၣ်ဝဲဒၣ်, သၢသီတီၢ်ပူၤဂဲၤဆၢထၢၣ်သမူထီၣ်ဝဲဒၣ်. လၢတၢ်န့ၣ်အဃိန့ၣ် ခရံာ်တဂၤအံၤအတၢ်စိတၢ်ကမီၤလၢအိၣ်ဒီးအီၤန့ၣ် အဝဲဟ့ၣ်စ့ၢ်ကီးနၤယၤပှၤလီၤ. လၢနတၢ်ဖံးတၢ်မၤ ကစၢ်ယွၤတၢ်ဖံးတၢ်မၤပူၤန့ၣ်န့ၣ် စီၤပီလူးနီၢ်ကစၢ်ဒၣ်ဝဲမၤတၢ်လဲၤခီဖျိဘၣ် တၢ်အိၣ်သးသ့ၣ်တဖၣ်အဖီခိၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီအါမံၤ, ဘၣ်တၢ်ကတိၤဒုၣ်ဒွဲၣ်အီၤ, ဘၣ်တၢ်ကတိၤဆါအီၤ, တကးဘၣ်န့ၣ် ဘၣ်တၢ်တီၢ်အီၤ, ဘၣ်တၢ်ဖျ့အီၤ. စီၤပီလူးတဲ ယဂံၢ်ဆူၣ်ဘါဆူၣ်, ယဂံၢ်ဆူၣ်ဘါဆူၣ်ခီဖျိလၢ ကစၢ်ယွၤအစိကမီၤဝဲ ဟ့ၣ်ယၤတၢ်မၤနၢၤအဃိန့ၣ်ဒီး ဒ်ယကစၢ်ယ့ၣ်ၡူးခရံာ်တိၢ်တၢ်ဒီးဂဲၤဆၢထၢၣ်သမူထီၣ်က့ၤအသိးန့ၣ်ဒီး မုၢ်တနံၤယဲစ့ၢ်ကီးနာ်က့န့ၣ် လၢတၢ်နးတၢ်ဖှီၣ်အပူၤန့ၣ် ဒ်သိးမ့ၢ်သ့ဒီး ယကတုၤလၢတၢ်ဂဲၤဆၢထၢၣ်က့ၤလၢတၢ်သံစ့ၢ်ကီးန့ၣ်လီၤ. အဝဲတဲဝဲဒၣ်. အဃိန့ၣ်ဒီးသ့ၣ်ညါ နမ့ၢ်သံလၢနီၢ်ခိန့ၣ် no problem, နီၢ်ခိန့ၣ်ကိးဂၤဒဲးဘၣ်သံဒၣ်တၢ်လီၤ. နကသံကျဲပိၢ်စၢ်ဒ်လဲၣ် ယတသ့ၣ်ညါဘၣ်. ယကသံကျဲပိၢ်စၢ်ဒ်လဲၣ် ယတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး သ့ၣ်ညါနတၢ်န့ၢ်သါလၢအဘၣ်ထွဲဘၣ်ဃးဒီးတၢ်စိတၢ်ကမီၤ, တၢ်ဂဲၤဆၢထၢၣ်သမူထီၣ်အတၢ်စိတၢ်ကမီၤန့ၣ် အိၣ်ဝဲဒၣ်ဒီးနၤအဃိန့ၣ်ဒီး မုၢ်တနံၤအဆၢကတီၢ်ဘၣ်န့ၣ် နကဂဲၤဆၢထၢၣ်သမူထီၣ်ဘၣ်ဝဲန့ၣ်လီၤ. သ့ၣ်ညါမး, နသ့ၣ်ညါကစီဒီလီၤ. ဘၣ်ဆၣ်သနာ်က့ဒီး တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤနၤစ့ၢ်ကီးလၢတၢ်တခါန့ၣ် လၢပတၢ်ကွၢ်ဆၢၣ်မဲာ်အဖီခိၣ် လၢပတၢ်လ့ပစီဘၣ်ပှၤအါမံၤအါမံၤအဖီခိၣ်န့ၣ်ဒီး ပသးဟးဂီၤဝဲသ့, ဘၣ်ဆၣ်ဒီးသးဟးဂီၤတဂ့ၤ. အဂ့ၢ်ဒ်အံၤ, နမ့ၢ်ပှၤလၢအမၤနၢၤတၢ်န့ၣ်လီၤ. တၢ်သၢထံၣ်တထံၣ်န့ၣ် ယအဲၣ်ဒိးတဲနၤ, မုၢ်လၢ်တၢ်လၢယွၤဒီး နဂံၢ်နဘါကဆူၣ်ထီၣ်လီၤ. ပသ့ၣ်ညါ ပမုၢ်လၢ်တၢ်လၢကစၢ်ယွၤန့ၣ် ပဂံၢ်ပဘါဆူၣ်. လံာ်စီဆှံတဲဘၣ်ပှၤဖဲလဲၣ်, ဝံယၡါယၤအဆၢဒိၣ် 40 ဆၢဖိ 31, ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်အဒံဆ့ဒ်လံဧိၤတြၤဧိၤအသိးဒီး ကဃ့ၢ်ဝဲဒီးတၢ်တဘှံးသးဘၣ်, ကလဲၤတၢ်ဒီးတၢ်တလီၤဘှံးလီၤတီၤဘၣ် တဲဝဲဒၣ်. ဒီးဖဲအံၤန့ၣ် ပသ့ၣ်ညါလီၤ. ပှၤလၢအမုၢ်လၢ်တၢ်လၢကစၢ်ယွၤတဂၤလၢ်လၢ်န့ၣ် အဂံၢ်တစၢ်နီတဘျီဘၣ်. အမၤနၢၤတၢ်ကိးဆၢကတီၢ်ဒဲးလီၤ. မၤနၢၤတၢ်ကိးဂၤဒဲးသ့ဝဲဒၣ်န့ၣ် ပကထံၣ်ဘၣ်စီၤဒၤဝံး, စီၤဒၤဝံးနီၢ်ကစၢ်ဒၣ်ဝဲမ့ၢ်လီၤ ပှၤသးစၢ်ဖိလီၤ. ဘၣ်ဆၣ်ဒီး ခီဖျိလၢအဝဲသ့ၣ်ညါဝဲဒၣ်လၢ ကစၢ်ယွၤအိၣ်ဒီးအီၤအဃိန့ၣ် အသးတဆံးနီတဘျီဘၣ်. အသးန့ၣ်ဆူၣ်တၢ်တၢ်ထီဘိလီၤ. ပှၤဖလ့ၡသးဖိစီၤကၤလံယါလၢအဟဲထီၣ်တၤတၢ်ဒီးစီၤပၤစီၤစီလူးန့ၣ် ပသ့ၣ်ညါကိးဂၤဒဲးလီၤ. အဃိန့ၣ်ဒီး အဝဲမ့ၢ်ဖိသၣ်တဂၤ, ပှၤအါဂၤအသးလီၤဘှါလၢာ်လံ လၢကဘၣ်ကွၢ်ဆၢၣ်မဲာ်ဝဲဒၣ်စီၤကၤလံယါတဂၤအံၤ ပျံၤတၢ်ကိးဂၤဒဲးလီၤ. ကလဲၤထီၣ်တဘူၣ်လၢၤဘၣ်. စီၤကၤလံယါန့ၣ် လၢန့ၣ်ဟီန့ၣ် ကိးမုၢ်နံၤဒဲးန့ၣ် ဟဲကိးပသူထီၣ်လီၤ. အဃိန့ၣ်ဒီး ဖဲန့ၣ် ပှၤကိးဂၤဒဲးပျံၤတၢ်ကလဲၤထီၣ်လဲၤတဘူၣ်ဘၣ်. လၢတၢ်န့ၣ်အဃိန့ၣ်ဒီး စီၤဒၤဝံး သ့ၣ်ညါယအိၣ်ဒီးယွၤ, ယယွၤလၢယဘါအီၤတဂၤအံၤ အိၣ်ဒီးအတၢ်စိတၢ်ကမီၤလၢအဟ့ၣ်ယၤ, ဟ့ၣ်ယၤတၢ်မၤနၢၤ, ဖဲယအိၣ်လၢပှၢ်မုၢ်ကနၢအဆၢကတီၢ်န့ၣ်, ယကွၢ်သိကွၢ်မဲာ်တဲးလဲးအဆၢကတီၢ်န့ၣ်, တၢ်မံၤလၤဖးဒိၣ် ဘီၣ်သိၣ်သ့ၣ်မတၤဟဲ, ဘၣ်ဆၣ်သနာ်က့ဒီး ယမၤနၢၤအီၤသ့ခီဖျိလၢယွၤအိၣ်ဒီးယၤ. အဃိန့ၣ်ဒီး စီၤဒၤဝံးတပျံၤစီၤကၤလံယါဘၣ်. လၢခံကတၢၢ်န့ၣ်ဒီး ပသ့ၣ်ညါလၢခီဖျိလၢစီၤဒၤဝံးအတၢ်နာ်ဖိ ယဲၢ်ဖျၢၣ် လၢအမ့ၢ်ဝဲဒၣ်လၢၢ်ယဲၢ်ဖျၢၣ်ဖိန့ၣ်ဒီး လဲၤခးထဲတဖျၢၣ်ဧိၤန့ၣ်ဒီး စီၤကၤလံယါလီၤဃံၤသံဝဲဒၣ်, ဒီးအဝဲဒၣ်နီၢ်ကစၢ်ဒၣ်ဟံးထီၣ်စီၤကၤလံယါအဒီဒီးကျီဝဲဒၣ်. အဃိန့ၣ်ဒီး ပှၤလၢအမုၢ်လၢ်တၢ်လၢကစၢ်ယွၤန့ၣ် အဂံၢ်အဘါကဆူၣ်ထီၣ်, အတလီၤဘှံးလီၤတီၤနီတဘျီဘၣ်. တၢ်ကဟဲလၢအအိၣ်ဆံးအါလဲၣ် ဘၣ်ဆၣ်သနာ်က့န့ၣ်ဒီး တၢ်မၤနၢၤအီၤတန့ၢ်ဘၣ်. ခီဖျိလၢတၢ်စုတၢ်ကဝဲၤန့ၣ် တမ့ၢ်အကစၢ်ဒၣ်ဝဲဘၣ်. မ့ၢ်စုကဝဲၤဟဲလၢကစၢ်ယွၤ, မ့ၢ်တၢ်စိတၢ်ကမီၤဟဲလၢကစၢ်ယွၤအဃိန့ၣ်ဒီး စီၤဒၤဝံးအသးဆူၣ်လၢကဒုးဝဲဒၣ်တၢ်န့ၣ်လီၤ. အဃိန့ၣ်ဒီး စီၤဒၤဝံးမ့ၢ်ပှၤတဂၤလၢအမံၤဒိၣ်သၣ်ဒိၣ်ဝဲဒၣ်လၢအမ့ၢ်ဝဲဒၣ် သုးခိၣ်တဂၤမးတကးဘၣ် ကဲထီၣ်ဝဲဒၣ်စီၤပၤတဂၤလၢပၢဘၣ်အံၣ်စရ့လးဒီဒူၣ်န့ၣ်လီၤ. နသ့ၣ်ညါနဲလီၤ. လၢတၢ်န့ၣ်အဃိန့ၣ် နမ့ၢ်မုၢ်လၢ်တၢ်လၢကစၢ်ယွၤန့ၣ် နဂံၢ်နဘါကဆူၣ်ထီၣ်လီၤ. ယွၤအကလုၢ်ကထါအိၣ်ဒ်န့ၣ်န့ၣ်န့ၣ် မၤအီၤဒ်သိးဒီးယွၤကလုၢ်ကထါန့ၣ် ကလၢပှဲၤလၢနဂီၢ်န့ၣ်လီၤ. ဒီပုၢ်ဝဲၢ် ယအဲၣ်ဒိးတဲဘၣ်နၤန့ၣ် ဆူညါတတီၤ ယအဲၣ်ဒိးတဲဒီးနၤ ကစၢ်ယွၤတညိကွံာ်နၤနီတဘျီဘၣ်. လံာ်ယဲၢ်မိၤၡ့အဆၢဒိၣ် 31 အဆၢဖိ 6 တဲဝဲဒၣ်လီၤ. ပာ်ဆူၣ်နသးဒီးတံၤသဟီၣ်တက့ၢ်, ဘၣ်ယိၣ်တၢ်တဂ့ၤ, ပျံၤဒီးအီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်မ့ၢ်ပှၤလၢအလဲၤတၢ်ဒီးနၤ, တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ကစၢ်ယွၤအၢၣ်လီၤအီလီၤတၢ်ဒီးစီၤမိၤၡ့ မၢအသိၣ်လီၤတီလီၤဝဲဒၣ် အံၣ်စရ့လးဖိသ့ၣ်တဖၣ်, နသုကလဲၤနုာ်လၢကီၢ်ကနၤဧၣ်ပူၤန့ၣ် တဘၣ်ဘၣ်ယိၣ်တၢ်နီတမံၤတဂ့ၤ, တဘၣ်ပျံၤတၢ်နီတမံၤတဂ့ၤ. ယွၤနကစၢ်လၢနဘါအီၤတဂၤန့ၣ် အဝဲအိၣ်ဒီးနၤထီဘိလီၤ. တပာ်လီၤတဲာ်နၤနီတဘျီဒီးတညိကွံာ်နၤဘၣ်. အဝဲမၢလီၤဝဲဒၣ်အံၣ်စရ့လးဖိသ့ၣ်တဖၣ်ကန့ၣ်အဃိန့ၣ်ဒီး စီၤယိၤၡူနီၢ်ကစၢ်ဒၣ်ဝဲဒိကနၣ်ဝဲဒၣ်တၢ်ကလုၢ်ဝဲန့ၣ်ဒီး နုာ်လီၤဆူကီၢ်တၢ်စံးပာ်အပူၤ, ကီၢ်ကနၤဧၣ်အပူၤန့ၣ် အိၣ်ဒီးတၢ်မၤနၢၤလီၤ. စီၤယိၤၡူဒုးတၢ်ပှဲၤဘျီလဲၣ်န့ၣ်ဒီး ကစၢ်ယွၤအိၣ်ဒီးအီၤ ဒီးအမၤနၢၤတၢ်ထီဘိလီၤ. စီၤယိၤၡူအဝဲသ့ၣ်နီၣ်ဝဲဒၣ်ထီဘိလၢ လံာ်ယိၤၡူအဆၢဒိၣ် 1 အဆၢဖိ 8, လံာ်တၢ်သိၣ်တၢ်သီန့ၣ် တဘၣ်သးပ့ၤနီၣ်လၢကွၢ်တဂ့ၤ. အဝဲသ့ၣ်နီၣ်ကွၢ်ဝဲဒၣ်ယွၤကလုၢ်ကထါဝဲန့ၣ်ထီဘိအဃိန့ၣ်ဒီး ထံၣ်ဝဲဒၣ်တၢ်ဂံၢ်တၢ်ဘါန့ၣ် အိၣ်ဝဲဒၣ်လၢယွၤအပူၤအဃိသတးဒီး စီၤယိၤၡူမ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤလၢအမၤနၢၤဝဲဒၣ်ဒုၣ်ဒါန့ၣ်လီၤ. အဃိန့ၣ်ဒီးစီၤယိၤၡူဒီးပှၤဟံၣ်ဖိန့ၣ် မ့ၢ်ပှၤလၢအမၤကစၢ်ယွၤအတၢ်မၤ တုၤလၢအသးသမူကတၢၢ်ဝဲဒၣ်န့ၣ်လီၤ. ဒီပုၢ်ဝဲၢ်နၤဒီးယၤ ပအၢၣ်လီၤအီလီၤသးလၢပကဲပတဲပှၤခရံာ် ပကဲပှၤစူၢ်က့ၤနာ်က့ၤတၢ်. အဃိန့ၣ်ဒီးပတၢ်သးသဟီၣ်န့ၣ် ဆူၣ်ဘၣ်ဆၣ်သနာ်က့ဒီး ပမ့ၢ်တကွၢ်ယွၤကလုၢ်ဘၣ်န့ၣ် ပတသ့ၣ်ညါတၢ်သးသဟီၣ်ဘၣ်, ပတသ့ၣ်ညါလၢပတၢ်သးဆူၣ်န့ၣ်အိၣ်ဒီးပှၤဘၣ်ဒီး တၢ်မၤတံာ်တာ်မၤလ့ပစီပှၤသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် သးပ့ၤနီၣ်ကွၢ်ယွၤကလုၢ်တဂ့ၤ, ဘါထုကဖၣ်အီၤ, နမ့ၢ်ပှၤစူၢ်က့ၤနာ်က့ၤတၢ် နစုကဝဲၤန့ၣ်မ့ၢ်ဝဲဒၣ်တၢ်ထုကဖၣ်, တၢ်စိကမီၤဟဲဝဲဒၣ်လၢတၢ်ထုကဖၣ်အစိကမီၤအဃိလီၤ. အဃိဒီးသ့ၣ်ညါဒီးသ့ၣ်နီၣ်လီၤနသးထီဘိလၢ ပာ်ဆူၣ်နသးဒီးတံၤသဟီၣ်တက့ၢ်. နကအိၣ်မူဒီးနဟံၣ်ဖိဃီဖိန့ၣ် နကလဲၤတၢ်လၢဟီၣ်ခိၣ်တဘ့ၣ်ညါအဖီခိၣ်န့ၣ် ပှဲၤဒီးတၢ်မၤနၢၤအဂီၢ်န့ၣ်ဒီး နဘၣ်သ့ၣ်ညါ နစုကဝဲၤလၢအမ့ၢ်ဝဲဒၣ်တၢ်ထုကဖၣ်, တၢ်စိတၢ်ကမီၤလၢကစၢ်ယွၤဟ့ၣ်နၤန့ၣ် ခီဖျိနတၢ်ထုကဖၣ်န့ၣ်လီၤ. ပထံၣ်ဘၣ်အဒိလၢလၢပှဲၤပှဲၤလီၤ. ကစၢ်ယ့ၣ်ၡူးခရံာ်ဟဲအိၣ်လၢဟီၣ်ခိၣ်ချၢဃံန့ၣ် ကစၢ်ယွၤဟ့ၣ်အီၤတၢ်စိတၢ်ကမီၤ, အဝဲဃ့တၢ်လၢကစၢ်ယွၤန့ၣ်ဒီး ကစၢ်ယွၤဟ့ၣ်အီၤထီဘိ, တုၤဒၣ်လဲာ်လၢပှၤသံတဖၣ်မၤဂဲၤဆၢထၢၣ်ဝဲသ့န့ၣ်လီၤ. အဃိန့ၣ် ယွၤဘၣ်အသးစ့ၢ်ကီးလၢနကအိၣ်ဒီးတၢ်စိတၢ်ကမီၤဒ်န့ၣ်လီၤ. နမ့ၢ်ဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဝဲန့ၣ်ဒီး နကကဲထီၣ်ပှၤလၢအမၤတၢ်ကလုၢ်န့ၣ်လီၤ. အဃိန့ၣ်ဒီး ဟံးန့ၢ်တၢ်စိတၢ်ကမီၤလၢနန့ၢ်သါဘၣ်အီၤအံၤ လၢနတၢ်အိၣ်မူပူၤ လၢနကလဲၤခီဖျိအီၤန့ၣ်တက့ၢ်. တၢ်ကတိၤယဲၢ်ထံၣ်တထံၣ်လၢယအဲၣ်ဒိးတဲဖဲအံၤ, ကစၢ်ယွၤဟ့ၣ်ပှၤလၢတၢ်အဲၣ်တၢ်ကွံဒီးတၢ်စိတၢ်ကမီၤလီၤ. ဒ်န့ၣ်အသိး ခီဖျိလၢကစၢ်ယွၤအဲၣ်ပှၤအဃိန့ၣ်ဒီး ကစၢ်ယွၤသိၣ်လိသီလိပှၤတပတီၢ်ဘၣ်တပတီၢ် တပတီၢ်ဘၣ်တပတီၢ်, လၢပကပာ်ဆူၣ်ပသး ပကအိၣ်ဒီးတၢ်ဂံၢ်ဆူၣ်ဘါဆူၣ်အဂီၢ်န့ၣ် ကစၢ်ယွၤတဟ့ၣ်ပှၤထဲလၢပကဘၣ်မၤတၢ်ယိယိဖိဘၣ်. ကစၢ်ယွၤဟ့ၣ်စ့ၢ်ကီးပှၤဒီးတၢ်လၢပသုတပျံၤတဖုးအီၤတဂ့ၤ. ကစၢ်ယွၤဟ့ၣ်ပှၤဒီးတၢ်အဲၣ်တၢ်ကွံတၢ်စိတၢ်ကမီၤအသိးန့ၣ်ဒီး ပကထံၣ်ဘၣ်ဖဲ 2 တံၤမသ့း အဆၢဒိၣ် 1 အဆၢဖိ 7 န့ၣ် ကစၢ်ယွၤဟ့ၣ်ပှၤမနုၤလဲၣ်. အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးတုၢ်တမ့ၢ်ဘၣ်. ကစၢ်ယွၤတဟ့ၣ်လီၤပှၤလၢတၢ်ပျံၤတၢ်ဖုးဘၣ်. မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ တဲဝဲဒၣ်. အဃိန့ၣ်ဒီးနထးခိၣ်န့ၣ် ကစၢ်အကလုၢ်ကထါတဲ နထးခိၣ်န့ၣ် နကတဲတၢ်မနုၤလဲၣ်. နကအီၣ်ဘၣ်လၢနထးခိၣ်အတၤသၣ်. အဃိန့ၣ်ဒီးတၢ်စံးတၢ်ကတိၤခဲလၢာ်ခဲဆ့န့ၣ် နမ့ၢ်ကတိၤအီၤဒ်သိးဒီးယွၤကလုၢ်ကထါ လၢအဟ့ၣ်နၤတၢ်စိတၢ်ကမီၤသ့ၣ်တဖၣ်န့ၣ် တၢ်ကဲထီၣ်လိၣ်ထီၣ်ကအိၣ်ဝဲဒၣ်လၢနဂီၢ်လီၤ. ပှၤသံဒၣ်လဲာ်နဘါထုကဖၣ်ကဘၣ်မူထီၣ်အအိၣ်သ့လီၤ. အဝဲန့ၣ်န့ၣ် နနာ်မ့ၢ်သ့ဒီးသ့တၢ်လၢာ်လၢပှၤနာ်တၢ်အဂီၢ်လီၤ. မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ ဒီးတၢ်အဲၣ်တၢ်ကွံ ဒီးတၢ်သူၣ်ဂၢၢ်သးကျၢၤတဲဝဲဒၣ် တကဒံကဒါနီတဘျီဘၣ်. တၢ်အဲၣ်တၢ်ကွံန့ၣ် အိၣ်ဂၢၢ်အိၣ်ကျၢၤလီၤ. ကစၢ်ယွၤဟ့ၣ်နၤလီၤ. အဃိန့ၣ် ကစၢ်ယွၤဟ့ၣ်ယၤလီၤ. ခီဖျိလၢကစၢ်ယွၤဟ့ၣ်ယၤအဃိန့ၣ် ယသူၣ်ခုယသးမံယသးမုာ်ယဒၣ် နာ်က့န့ၣ်ဒီး ယကဘါထုကဖၣ်လၢပှၤဂီၢ်လၢပှၤသံဒ် တဘါထုကဖၣ်နီတဂၤဒံးက့ဘၣ်နၤဧၢ. အဃိန့ၣ်ဒီး သရၣ်သမါလၢအဘါထုကဖၣ်ဘၣ်ပှၤသံအဂီၢ်ဒီး ဂဲၤဆၢထၢၣ်သမူန့ၣ် အိၣ်စ့ၢ်ကီး. အဃိန့ၣ်ဒီး မ့မ့ၢ်ယဲဒ်န့ၣ် ယတအိၣ်နီတဂၤဒံးဘၣ်. ဘၣ်ဆၣ်သနာ်က့ဒီး ယအဲၣ်ဒိးဟ့ၣ်ဂံၢ်ဘါနၤ တၢ်စိတၢ်ကမီၤလၢကစၢ်ယွၤဟ့ၣ်နၤန့ၣ် ဟံးအီၤတခီ. ကစၢ်ယွၤမၤတၢ်လၢနဂီၢ်ခဲလၢာ်လီၤ. တမ့ၢ်လၢနမၤသ့အဃိဒီး တၢ်ကဲထီၣ်လိၣ်ထီၣ်ဘၣ်. လၢနသူဒီးသူနသးအဃိ လၢနကဲထီၣ်တၢ်ပီးတၢ်လီတခါလၢယွၤအဂီၢ်အဃိန့ၣ်ဒီး ကစၢ်ယွၤကမၤန့ၢ်ခဲးတၢ်လၢနဂီၢ်ခဲလၢာ်ခဲဆ့န့ၣ်လီၤ. အဃိန့ၣ်ဒီးဖဲအံၤန့ၣ် ကစၢ်ယွၤဟ့ၣ်ပှၤလၢပသးသုတမ့ၢ်ဘၣ် တဲဝဲဒၣ်, မ့ၢ်သးဘၣ်ဃးဒီးတၢ်စိတၢ်ကမီၤ, မ့ၢ်သးဘၣ်ဃးဒီးတၢ်အဲၣ်တၢ်ကွံ, မ့ၢ်သးဘၣ်ဃးဒီးတၢ်ဂၢၢ်တၢ်ကျၢၤလၢနကမူဒီးလဲၤခီဖျိအဂီၢ်န့ၣ်လီၤ. အဃိန့ၣ်ဒီး အဝဲအံၤ ပမ်ပကသ့ၣ်နီၣ်တိၢ်နီၣ် ဒီးတၢ်ဆူမဲာ်ညါတထံၣ်န့ၣ် အဲၣ်ဒိးတဲ ဆိကမိၣ်ဆံးလီၤနသးလၢနတၢ်ကူၣ်သ့တအိၣ်ဘၣ်အဃိန့ၣ်တဂ့ၤ. တဘၣ်ဆိကမိၣ်ဆံးလီၤဘၣ်. နတၢ်ကူၣ်ဘၣ်ကူၣ်သ့တအိၣ်ဘၣ်ဆိ နတၢ်သးဆးမ့ၢ်အိၣ်န့ၣ်ဘၣ်လီၤ. နတဖျိတီၤဆံးဘၣ် no, တလိၣ်တၢ်နီတမံၤဘၣ်. နမ့မ့ၢ်ပှၤတဂၤလၢအသ့ကွံာ်သ့ဖးန့ၣ် okay လံ. နတသ့ကွံာ်သ့ဖးဘၣ်ဒၣ်လဲာ်န့ၣ် ကစၢ်ယွၤသူနၤသ့. ဒီပုၢ်ဝဲၢ် သ့လၣ်အူတဘ့ၣ်မး ကစၢ်ယွၤသူမ့ၢ်သ့န့ၣ် နၤဒီးပှၤ ကစၢ်ယွၤသူပှၤသ့ဝဲသ့. လံာ်မၤတၢ်အဆၢဒိၣ် 4 အဆၢဖိ 13 န့ၣ် တဲဝဲဒၣ်, ဒီးတုၤအဝဲသ့ၣ်ထံၣ်လၢစီၤပ့းတရူးဒီးစီၤယိၤဟၣ်အသးခူတလ့ၣ်ဒီးသ့ၣ်ညါလၢအမ့ၢ်ပှၤတသ့ဘၣ်လံာ် တဲဝဲဒၣ်, ပှၤတသ့ဘၣ်လံာ်, ဒီးပှၤတမၤလိဘၣ်တၢ်ဘၣ်ဒီး ကမၢကမၣ်ဝဲလီၤ. ဒီးသ့ၣ်ညါထံဝဲလၢအဝဲသ့ၣ်တဖၣ်န့ၣ် မ့ၢ်ပှၤအိၣ်တ့ၢ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. ဖဲဖဲအံၤန့ၣ် စီၤပ့းတရူးဒီးစီၤယိၤဟၣ်န့ၣ်န့ၣ် တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်န့ၣ် ထံၣ်အီၤလၢအမ့ၢ်ဝဲဒၣ် ပှၤတသ့လံာ်သ့လဲၢ်ဘၣ်. အမဲာ်ညါထံၣ်ဝဲဒၣ်လီၤလၢ ပှၤမၤအီၣ်ညၣ်ဖိလီၤ. ဒီးဆိကမိၣ်ဆံးဝဲလီၤ. အဝဲသ့ၣ်တဖၣ်တၢ်စံးတၢ်ကတိၤခဲလၢာ်ခဲဆ့န့ၣ်န့ၣ် ပှၤတအဲၣ်ဒိးနာ်အီၤဘၣ်. ဘၣ်ဆၣ်ဒီးတုၤမ့ၢ်စီၤပ့းတရူးဒီးစီၤယိၤဟၣ် သိၣ်လိသီလိဝဲဒၣ် ကစၢ်ယွၤအဖိမုၣ်ဖိခွါသ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ်, စီၤပ့းတရူးစီၤယိၤဟၣ်ဘါထုကဖၣ်, စီၤပ့းတရူးစီၤယိၤဟၣ်ဟးယါဘျါပှၤကညီ, ဒ်ကစၢ်ယ့ၣ်ၡူးခရံာ်မၤယုာ်အီၤအသိးန့ၣ် အဝဲမၤဝဲဒ်န့ၣ် နၢ်ပၢၢ်ယွၤအကျဲ, ကစၢ်ယ့ၣ်ၡူးခရံာ်မၤပျးအီၤဒ်လဲၣ် အဝဲသ့ၣ်တဖၣ်ကွၢ်လိဝဲဒၣ်, ကစၢ်ယ့ၣ်ၡူးခရံာ်တဲဒ်လဲၣ် အဝဲသ့ၣ်တဲဝဲဒၣ်, ခီဖျိလၢအဝဲသ့ၣ်တဖၣ်ကွၢ်လိဝဲဒၣ် ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤအဃိန့ၣ်ဒီး တၢ်စိတၢ်ကမီၤခဲလၢာ်လၢ ကစၢ်ယ့ၣ်ၡူးခရံာ်ဟ့ၣ်လီၤအဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်ဒိးန့ၢ်ဘၣ်ဝဲန့ၣ်လီၤ. ပှၤဆူးပှၤဆါသ့ၣ်တဖၣ်ဘျါဝဲ, ပှၤတူၢ်လိာ်က့ၤကစၢ်ယ့ၣ်ၡူးခရံာ်, ပှၤစူၢ်က့ၤနာ်က့ၤတၢ်ဂီၢ်မုၢ်, စီၤပ့းတရူးအကဒုဒၣ်လဲာ်န့ၣ် ဘၣ်ပှၤဆါပှၤဆါဘျါ ပသ့ၣ်ညါပဝဲလီၤ. လၢတၢ်န့ၣ်အဃိန့ၣ် နၤဒီးယၤစ့ၢ်ကီးန့ၣ် နစိနကမီၤအိၣ်ဝဲဒၣ်လၢလၢပှဲၤပှဲၤ ခီဖျိလၢယွၤဟ့ၣ်နၤအဃိန့ၣ်လီၤ. အဃိန့ၣ်ဒီး ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤန့ၣ်ဒီး ဃ့တၢ်လၢကစၢ်ယွၤ, ဒီးကစၢ်ယွၤကဟ့ၣ်ပှၤ, ကစၢ်ယွၤဟ့ၣ်ပှၤလံ, ဘၣ်ဆၣ်ဒီးပတသ့ၣ်ညါဘၣ်န့ၣ်ဒီး ပဆိကမိၣ်လၢပမၤတသ့ ပမၤတဘၣ်ဘၣ်. ကစၢ်ယွၤန့ၣ် တဃုထၢပှၤလၢအသ့လံာ်သ့လဲၢ် ကဲဒိၣ်ကဲပှၢ် လၢကကဲထီၣ်အခ့အပှၤဘၣ်. အါတက့ၢ်ဟးဃုလၢပှၤပတီၢ်မုၢ်ဖိလီၤ. လံာ်စီဆှံသိၣ်လိပဝဲဒၣ်သ့ၣ်တဖၣ်လီၤ. ပိာ်မုၣ်ဟးဂီၤသ့ၣ်တဖၣ်န့ၣ် အဝဲကိးက့ၤဝဲဒၣ် ပှၤကညီလၢဘၣ်တၢ်တၢၤကွံာ်အီၤသ့ၣ်တဖၣ်န့ၣ် သးလီၤဘှါလၢာ်ကၠီလံ. ပှၤဆါ 18 နံၣ်တဂၤ ခီဟ့ၣ် လဲၤခီထံပူၤတဖုန့ၣ် လဲၤခီဝဲဒၣ်လၢအညါဘီၣ်အနံၣ် 10 ဘျဲၣ်အခါန့ၣ် တုၤလၢအသးပှၢ်န့ၣ် အတန့ၢ်စံၣ်လီၤဘၣ်လၢထံပူၤဝဲန့ၣ် နီတဘျီဘၣ်. ခီဖျိလၢကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်ဟဲတဲအီၤ နလိၣ်ဘၣ်ယၤလီၤ, နတလိၣ်ဘၣ်ပှၤနီတဂၤဘၣ်, နတလိၣ်ဘၣ်ထံပူၤဝဲန့ၣ်ဘၣ်. ထံပူၤဝဲန့ၣ်လၢနဂီၢ်အကဲဘျုးကဲဖှိၣ်တၢ်တအိၣ်နီတမံၤဘၣ်. နလိၣ်ဘၣ်ယၤလီၤ. မ့ၢ်နကအဲၣ်ဒိးဘျါက့ၤယၤ အဝဲသံကွၢ်ဝဲ မ့ၢ်နကထၢကၠီၤလီၤယၤလၢထံပူၤဧါ. ကစၢ်ယ့ၣ်ၡူးခရံာ်တဲ တဘၣ်ဃးဘၣ်. ထံပူၤဝဲန့ၣ် တဘၣ်ဃးဒီးနၤ တဘၣ်ဃးဒီးယၤဘၣ်. နလိၣ်ဘၣ်ယၤလီၤ. အဃိန့ၣ်န့ၣ် နအဲၣ်ဒိးဘျါက့ၤယၤ, ဒီးပှၤဆါတဂၤဒီး အဲၣ်ဒိးဘျါက့ၤဝဲလီၤ. ထဲန့ၣ်ဒီးကစၢ်ယ့ၣ်ၡူးခရံာ်တဲ ကၠီၤထီၣ်နလီၢ်မံဒီးက့ၤ. ထဲတၢ်ကလုၢ်ဖိတထံၣ်လၢကစၢ်ယ့ၣ်ၡူးခရံာ်တဲန့ၣ်ဒီး ပှၤဆါတဂၤန့ၣ်ဒီး ဂဲၤဆၢထၢၣ်ဒီးဟးဒီးက့ၤဝဲဒၣ်လီၤ. ဒီပုၢ်ဝဲၢ်, တၢ်စိတၢ်ကမီၤလၢအိၣ်ဒီးကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်ပှၤခဲလၢာ်လီၤ. အဃိန့ၣ်ဒီး နတၢ်စိတၢ်ကမီၤဝဲန့ၣ် နမ့ၢ်ဟံးန့ၢ်န့ၣ် နာ်အီၤ, နာ်အီၤဒီးမၤအီၤ ဒီးကလၢထီၣ်ပှဲၤထီၣ်ဝဲဒၣ်လၢပဂီၢ်န့ၣ်လီၤ. အဃိန့ၣ်ဒီး စီၤပ့းတရူးဒီးစီၤယိၤဟၣ် မ့တမ့ၢ်ပှၤသ့လံာ်သ့လဲၢ်ဘၣ်ဆၣ်သနာ်က့ အဝဲသ့ၣ်နီၣ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤဖဲလဲၣ်. နကမ့ၢ်ပှၤမၤညၣ်အပှၤကညီ, သုကမ့ၢ်ပှၤမၤညၣ်အပှၤကညီတဘျီန့ၣ် သူၣ်ခုသးခုလၢသးခူတလ့ၢ်အပူၤ မၤကစၢ်ယွၤအတၢ်မၤတုၤလၢသးသမူကတၢၢ်လီၤ. အဃိန့ၣ်ဒီး အဝဲသ့ၣ်တဖၣ်အိၣ်ဒီးတၢ်စိတၢ်ကမီၤ လၢလၢပှဲၤပှဲၤခီဖျိလၢ မၤထွဲဝဲဒၣ်တၢ်ကလုၢ်အဃိန့ၣ်လီၤ. ဒီးတၢ်ဆူမဲာ်ညါတထံၣ်ကဒီး ကစၢ်ယွၤဟ့ၣ်နၤတၢ်စိတၢ်ကမီၤလၢ နကမၤနၢၤဒုၣ်ဒါအစိကမီၤ. လံာ်လူၤကၣ်အဆၢဒိၣ် 10 ဆၢဖိ 19, ဒီးကွၢ်ကွၢ်, ယကဟ့ၣ်သုစိသုကမီၤ ဒ်သိးသုကယီၢ်ဂုၢ်ဧိၤဒးဧိၤ ပတံာ်တာ်ပတံာ်ချံး, ဒီးဒုၣ်ဒါအစိကမီၤခဲလၢာ်အဖီခိၣ်လီၤ. ဒီးတၢ်တမၤအၢမၤနးဘၣ်သုနီတမံၤဘၣ်. အဝဲအံၤန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲလၢအထးခိၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ်တဲဝဲလၢအထးခိၣ်အဃိန့ၣ် ပသးဒ့ဒီအလီၢ်တအိၣ်နီတမံၤလၢ ပှၤဂၤဟဲတဲပှၤလၢၤဘၣ်. ခီဖျိလၢကစၢ်ယ့ၣ်ၡူးခရံာ်တဂၤအံၤ ယွၤအဖိခွါ, ကစၢ်ယ့ၣ်ၡူးခရံာ်တဲဝဲသးဝဲ ယၤဒီးယပၢ်န့ၣ် မ့ၢ်တၢ်တမံၤဃီလီၤ. အဃိန့ၣ်ဒီး ပမ့ၢ်တူၢ်လိာ်အၢၣ်လီၤကစၢ်ယ့ၣ်ၡူးခရံာ်အကလုၢ်ကထါန့ၣ်ဒီး ပမ့ၢ်မူဒ်သိးဒီးကစၢ်ယ့ၣ်ၡူးခရံာ်အကလုၢ်ကထါဝဲန့ၣ် ဒီပုၢ်ဝဲၢ်နအိၣ်ဒီးတၢ်စိတၢ်ကမီၤလၢပှဲၤ လၢနကကတိၤထီဒါဝဲဒၣ်နဒုၣ်နဒါန့ၣ်လီၤ. လၢနကယီၢ်တံၢ်ဝဲဒၣ်နဒုၣ်နဒါန့ၣ်လီၤ. နဒုၣ်နဒါကဟဲဆဲးနၤဒ်လဲၣ်, ကဟဲဒ်သိးဂုၢ်သီ, ကဟဲဒ်သိးပတံာ်ချံး, ကဟဲဒ်လဲၣ်. ဘၣ်ဆၣ်သနာ်က့ဒီး နမ့ၢ်သ့ၣ်နီၣ်နပၢ်တဂၤအံၤအကလုၢ်, ဒီးနမ့ၢ်ဟံးဃာ်နပၢ်တဂၤအံၤအကလုၢ်န့ၣ် တၢ်မၤဆါနၤတအိၣ်နီတခါဘၣ်. ပဝဲဒၣ်ပစိၤဆၢကတီၢ်ခဲအံၤန့ၣ် တၢ်လၢအမၤဆါပှၤ ပတံာ်တာ်ပတံာ်ချံး ဂုၢ်ဧိၤဒးဧိၤ မ့ၢ်မတၤလဲၣ်, မ့ၢ်ပှၤကညီအကိာ်ပူၤလီၤ. ပှၤကဟဲဒီးဃဲၤဒီးဘီဒီးနးကမၤပှၤန့ၣ်တအိၣ်ဘၣ်. ခဲခဲအံၤန့ၣ် အိၣ်ဒၣ်လၢပှၤကညီအထးခိၣ်လီၤ. မ့မ့ၢ်လၢထဲပှၤကညီအထးခိၣ်န့ၣ် တၢ်ကိၢ်တၢ်ဂီၤအိၣ်မနုၤလဲၣ်. လံာ်စီဆှံတဲ တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. ဒီးတၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဃိန့ၣ်န့ၣ် နကလဲၤသန့ၤနသးဖဲလဲၣ်, နမ့ၢ်သန့ၤနသးဒီးကစၢ်ယွၤဝဲအံၤန့ၣ် ပတ့တၢၢ်ပတ့ချဲဂုၢ်ဧိၤဒၣ်ဧိၤ နတဘၣ်ဆိကမိၣ်လၢ ကဟဲမၤတံာ်တာ်မၤဘီကျီၢ်နၤသ့နီတမံၤဘၣ်. နမ့ၢ်ပှၤလၢအမၤနၢၤတၢ်ကိးမုၢ်နံၤကိးဆၢကတီၢ်ဒဲးန့ၣ်လီၤ. ဟၤလ့လူယၤ, ဟၤလ့လူယၤ. နမ့ၢ်ပှၤမၤနၢၤတၢ်, ယမ့ၢ်ပှၤမၤနၢၤတၢ်လီၤ. ဆူမဲာ်ညါတထံၣ် အိၣ်ဆူၣ်အိၣ်ချ့လၢနကအိၣ်ဒီးယွၤအတၢ်စိတၢ်ကမီၤ. အိၣ်ဆူၣ်အိၣ်ချ့လၢနကအိၣ်ဒီးယွၤအတၢ်စိတၢ်ကမီၤ. အ့းဖ့းစူး အဆၢဒိၣ် 6 အဆၢဖိ 10. တၢ်ကတိၤလၢခံကတၢၢ် ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိကမီၤဒီးအတၢ်ဂံၢ်တၢ်ဘါအပူၤတက့ၢ်. စီၤပီလူးဟ့ၣ်ဂံၢ်ဟ့ၣ်ဘါကဒီးပဝဲဒၣ်သ့ၣ်တဖၣ်လံ, အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ တဲဝဲဒၣ်, တၢ်လၢနနၢ်ဟူလၢအကလုၢ်ကထါအပူၤသ့ၣ်တဖၣ်န့ၣ်န့ၣ် သ့ၣ်ညါထီဘိ, နတမ့ၢ်ပှၤဆိးက့လၢၤဘၣ်, နတမ့ၢ်ပှၤကွၢ်ဆၢၣ်မဲာ်ဘၣ်ဒီးတၢ်ဆူးတၢ်ဆါလၢၤဘၣ်, နမ့ၢ်ပှၤအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအဃိန့ၣ်ဒီး ဟံးန့ၢ်တၢ်ဂံၢ်တၢ်ဘါဒီးတၢ်အိၣ်ဆူၣ်အိၣ်ချ့လၢကစၢ်ယွၤအပူၤတက့ၢ်. တၢ်လၢခံကတၢၢ်န့ၣ် ယအဲၣ်ဒိးတဲဒ်အံၤလီၤ. ယွၤအဘီအမုၢ်လၢပှဲၤဒီးတၢ်စိတၢ်ကမီၤ, ယွၤအဘီအမုၢ်လၢပှဲၤဒီးတၢ်အစိကမီၤ. 1 ကရံၣ်သူး အဆၢဒိၣ် 4 အဆၢဖိ 20, အဂ့ၢ်ဒ်အံၤ, ယွၤအဘီအမုၢ်တမ့ၢ်ဘၣ်တၢ်ကတိၤဘၣ်, မ့ၢ်လၢတၢ်အစိအကမီၤတခီလီၤ. ဒီပုၢ်ဝဲၢ်, ကစၢ်ယွၤအဘီအမုၢ်န့ၣ် ပှၤဆိကမိၣ်လၢမုၢ်ဆ့ၣ်မုၢ်ဂီၤတၢ်အိၣ်သးအဖီခိၣ်, နီၢ်နီၢ်ကီၢ်ကီၢ်ဃီန့ၣ် လံာ်စီဆှံတဲဘၣ်ပှၤ ယွၤအဘီအမုၢ်န့ၣ် ဘၣ်ဃးဒီးတၢ်န့ၢ်စိန့ၢ်ကမီၤ လၢပနာ်ပကစၢ်ယ့ၣ်ၡူးခရံာ်တဂၤအံၤအဃိ, ခီဖျိလၢပန့ၢ်ဘၣ်ကစၢ်ယ့ၣ်ၡူးခရံာ်တဂၤအံၤအဃိန့ၣ် ပန့ၢ်ဘၣ်ဝဲဒၣ်ယွၤအဘီအမုၢ်, အဝဲန့ၣ် မ့ၢ်တၢ်လၢပဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ, အဃိန့ၣ်ဒီးပဒိးန့ၢ်ဘၣ်ဝဲဒၣ်ယွၤအဘီအမုၢ်, တုၤမ့ၢ်နတူၢ်လိာ်အၢၣ်လီၤကစၢ်ယ့ၣ်ၡူးခရံာ် ဒီးနဒိးန့ၢ်ဘၣ်ယွၤအဘီအမုၢ်လံအဃိသတးဒီး, နသးသမူန့ၣ် ကအိၣ်ခူသူၣ်ဃုာ်ဒီးခရံာ်လၢယွၤအပူၤ, လၢမူခိၣ်ဘီမုၢ်အပူၤန့ၣ်လီၤ. မူခိၣ်ဘီမုၢ်ဒီးယွၤအဘီအမုၢ်န့ၣ် အတၢ်လီၤဆီအိၣ်ဝဲ, မူခိၣ်ဘီမုၢ်န့ၣ် မ့ၢ်ဝဲဒၣ်တၢ်လီၤထူလီၤယိာ်, ယွၤအဘီအမုၢ်န့ၣ် မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤလၢနဂီၢ်ဒီးယဂီၢ်န့ၣ်လီၤ. ဒီပုၢ်ဝဲၢ်, နမ့ၢ်အိၣ်ဒီးဟံးဃာ်ကစၢ်ယွၤအတၢ်စိတၢ်ကမီၤလၢအကလုၢ်ကထါအပူၤသ့ၣ်တဖၣ်အံၤန့ၣ်, နထးခိၣ်ကအိၣ်ဝဲဒၣ်ဒီးအစိကမီၤလၢနကကတိၤတၢ်လီၤ. ဒီးနထးခိၣ်လၢအအိၣ်ဒီးအစိကမီၤန့ၣ်, မ်နကတဲတၢ်ဆိၣ်ဂ့ၤအတၢ်ကတိၤတက့ၢ်. မ်နသုတကတဲဝဲဒၣ်တၢ်ကတိၤလၢအထီဒါဘၣ်ယွၤအတၢ်ကတိၤတဂ့ၤန့ၣ်, အဝဲန့ၣ်မ့ၢ်တၢ်တခါလၢပအဲၣ်ဒိးမၤလိာ်ပသးန့ၣ်လီၤ. အဃိန့ၣ်ဒီး တနံၤညါအံၤ ယအဲၣ်ဒိးတဲသု တဟါညါအံၤ တဂီၤညါအံၤ နအိၣ်ဖဲလဲၣ် နမ့ၢ်ကနၣ်ဘၣ်ဖုးမး, နမ့ၢ်ကနၣ်ဘၣ်ဖုးန့ၣ်ဒီး သ့ၣ်ညါလီၤသးလၢ နအိၣ်ဝဲဒၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလၢကစၢ်ယွၤဟ့ၣ်နၤန့ၣ်လီၤ. သူၣ်ဆံးသးဆံးလၢနတၢ်အိၣ်မူအပူၤနီတဘျီတဂ့ၤ, သ့ၣ်နီၣ်ထီၣ်ယွၤအကလုၢ်ကထါသ့ၣ်တဖၣ်အံၤ, ဒီးအၢၣ်လီၤအီလီၤလၢနဂီၢ်ခဲလၢာ်ခဲဆ့, လၢနကအိၣ်ဝဲဒၣ်ဒီးတၢ်စိတၢ်ကမီၤ လၢအမၤနၢၤကွံာ်ဒုၣ်ဒါကိးမံၤဒဲးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးကဆိၣ်ဂ့ၤက့ၤပဝဲဒၣ်ကိးဒံကိးနီၢ်ဂၤဒဲးတက့ၢ်. အၤမ့ၣ်.